ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီပုၢ်ဝဲၢ်တံၤသကိးဖိကိးဂၤဒဲး, Welcome to သိၣ်ထီၣ်ဘွဲ့ Studio, သိၣ်ထီၣ်ဘွဲ့ Music နီၤ. ယအဲၣ်ဒိးဟဲမ့ၢ်စဲးန့ၢ်ယတၢ်သးဝံၣ်ဒီးဒီပုၢ်ဝဲၢ်သ့မ့ၢ်နီၤ, ယတၢ်သးဝံၣ်ကဟးထီၣ်သီတယုၢ်, ယတၢ်သးဝံၣ်အသီတယုၢ်ဟီဒုန့ၣ် ကမ့ၢ်ဝဲဒၣ် rock မ့ၢ်နီၤ, ဘၣ်ဃးလၢ rock အကလုာ်ယါဒီးနီၤ, တမ့ၢ်လၢ modern rock ဆူၣ်ဆူၣ်ဒ်သိးလၢ ကိးပသူလၢဟါခီဒူၣ်န့ၣ်တမ့ၢ်ဘၣ်, အကဲဒၣ် rock and roll လၢ rock စ့ၢ်စ့ၢ်လၢဆူၣ်ဆူၣ်ယလီၤမ့ၢ်နီၤ, အ style ဒ်သိးပကတဲယါလဲၣ် ဒ်သိး Aerosmith မ့ၢ်ဂ့ၤ, Skid Row မ့ၢ်ဂ့ၤ, ဒ်သိး Bon Jovi သ့ၣ်မ့ၢ်နီၤ, ပကအိၣ်ဝဲဒၣ်ဒ်သိး Guns N' Roses သ့ၣ်, ဒ်သိး ဒီဒူၣ်ယါဒီးနီၤ, အ style ကဟဲဝဲဒၣ်လၢ rock ကဲကဲလၢန့ၣ်မ့ၢ်နီၤ, ဖးဆူညါမ့ၢ်နီၤ. ပမ့ၢ်ကွၢ်က့ၤန့ၣ်နီၤ, အဝဲဒၣ်တၢ်သးဝံၣ်သ့ၣ်တဖၣ်န့ၣ်န့ၣ် ဖးဂ့ၤညါမ့ၢ်နီၤ, အဃိသတးန့ၣ် တၢ်သးဝံၣ်တယုၢ်အံၤန့ၣ်နီၤ, ယသးဝံၣ်အီၤအ style လၢ rock, ပှၤလၢကွဲးထုးထီၣ်န့ၢ်အီၤဒုန့ၣ် မ့ၢ်ဝဲဒၣ်ပကၠီမ့ၢ်နီၤ, ကၠီဖိကၠါ, ကၠီဖိကၠါဒုနသုကသ့ၣ်ညါလီၤ, လၢညါ ပှၤလၢမၤတ့ၢ်တၢ်လၢပမဲာ်ညါမ့ၢ်နီၤ, ဖီတၢ်စုမ့ၣ်အူ အခွ့ၣ်ပူၤန့ၣ်မ့ၢ်နီၤ, အါတက့ၢ်ကၠီဖိကၠါကွဲးနီၤ, ဖဲန့ၣ်ခါန့ၣ် ပကတဲလၢ ဖီတၢ်စုမ့ၣ်အူခွ့ၣ်ဒုဖးပီၣ်ညါမ့ၢ်နီၤ, ဖဲန့ၣ် rock သ့ၣ်နၤသ့ၣ်ပၢ်တဘျုးယုၢ်ညါမ့ၢ်နီၤ, ခွ့ၣ်ဖီတၢ်စုမ့ၣ်အူန့ၣ်ဒု ဘၣ်ဒီးပှၤလၢ ဒိၣ်ထီၣ်ဘၣ်ဖဲန့ၣ်တသိးဒု ဘၣ်ဒီးနသုကသ့ၣ်ညါကိးဂၤဒဲးလီၤမ့ၢ်နီၤ, ဖီတၢ်စုမ့ၣ်အူအခွ့ၣ်ဒု တမ့ၢ်ကလီကလးဘၣ်မ့ၢ်နီၤ, ဖဲန့ၣ်ခါဒု လၢပပှၤကညီကျါ လၢ rock တပၤဒုအိၣ်လၢ top လီၤမ့ၢ်နီၤ. အဃိသတးန့ၣ်နီၤ တၢ်သးဝံၣ်တယုၢ်အံၤန့ၣ် ကဲဝဲဒၣ်ကၠီဖိကၠါကွဲးဝဲမ့ၢ်နီၤ, ဒီးကၠီဖိကၠါဟ့ၣ်အ idea ဘျီဒုန့ၣ် ပဒ့ဝဲဒၣ်ဘျီဒုန့ၣ် ပဆိကမိၣ်ထီၣ်သကိးမ့ၢ်နီၤ, ပကဒ့ဒ်လဲၣ်ဒ်လဲၣ်ယါဒီးနီၤ. အဃိသတးန့ၣ်နီၤ တၢ်သးဝံၣ်ဖိတယုၢ်ဒု rock လီၤ, rock စ့ၢ်စ့ၢ်လီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးလၢဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်နီၤ, အဲၣ်ဒိးလၢဟ့ၣ်ဂံၢ်ဟ့ၣ်ဘါပှၤမ့ၢ်နီၤ, လၢပပှၤကညီကျါအံၤန့ၣ် ပက့ၤကွၢ်အံၤဃဲဃဲန့ၣ်မ့ၢ်နီၤ, ပဒီပုၢ်ဒီဝဲၢ်လၢအက ဝါသနာအိၣ်လၢကသးဝံၣ် rock နီၤ, ကကိးပသူကိးပတီၤန့ၣ် တအိၣ်ကကျီလၢၤဘၣ်မ့ၢ်နီၤ. အဃိသတးန့ၣ် ဒ်လၢကၢ်သိးယတဲညီနုၢ်န့ၣ်မ့ၢ်နီၤ, လၢပပှၤကလုာ်ကျါအံၤန့ၣ် ပှၤမ့ၢ်ဟဲမ့ၢ်နီၤ, အခီပညီန့ၣ် ထံဂုၤကီၢ်ဂၤသ့ၣ်မ့ၢ်စံးဝဲဖဲလဲၣ်နသု rock band အိၣ်ဖဲလဲၣ်. အဃိသတးန့ၣ် ဒ်သိးဒီး ပဒုးနဲၣ်အီၤကသ့ဒံးမ့ၢ်နီၤ, rock band အိၣ် ပပှၤကညီကျါဒုမ့ၢ်နီၤ. အခီပညီန့ၣ် ပမဲာ်သၣ်တဆံးဘၣ်ယုၢ်ဘၣ်မ့ၢ် ပ rock band အိၣ်လီၤ ပပှၤကညီကျါဒု ပနဲၣ်သ့လီၤမ့ၢ်နီၤ. ကဲ ဒီပုၢ်ဝဲၢ်တံၤသကိးဖိသ့ၣ်နီၤ, ယဆိကမိၣ်လၢနသု ယအဲၣ်ဒိးကနၣ်ပၠးဝဲတစဲးဖိက့ၤအဃိသတးန့ၣ် ယကဒုးကနၣ်ဆိတစဲးဖိနီၤ, intro လီၤယါဒီးနီၤ, တုၤလၢမ့ၢ်ဟးထီၣ်ခဲကိးဘျီဒုန့ၣ် ဟ့ၣ်ဂံၢ်ဘါလိာ်သးနီၤ. ခဲအံၤဒုန့ၣ် တၢ်ကလုၢ်န့ၣ် ယဒုးဟးထီၣ် direct လၢ phone ပူၤလီၤမ့ၢ်နီၤ. ခဲအံၤယဒိလၢ phone, ဒိလၢ phone ဘျီ ယအိးထီၣ်ဘျီဒုန့ၣ် phone record လီၤမ့ၢ်နီၤ. အဃိသတးန့ၣ် သီၣ်ဒုသီၣ်တရှဲအါဘၣ်, လၢမ့ၢ်ဟးထီၣ် လီၤတံၢ်လီၤဆဲးလၢမုၢ်မုၢ်နီၢ်နီၢ်ခဲကိးမး ကနၣ်ကျၢၤသူၣ်ကျၢၤသး လၢာ်သူၣ်လၢာ်သးယါဒီးနီၤ, ဒီပုၢ်ဝဲၢ်တံၤသကိးဖိသ့ၣ်နီၤ. တၢ်သးဝံၣ်တယုၢ်အံၤအခီပညီဟီဒုန့ၣ် ကဘၣ်ဆၢဝဲဒၣ်ဒီး ပအိၣ်မူလၢဟီၣ်ခိၣ်ချၢအံၤ ပတၢ်အိၣ်မူပကလဲၤခီဖျိဘၣ်တၢ်ဒီဒူၣ်မး အဂ့ၤကအိၣ်အအၢကအိၣ်မး ဒ်သိးတၢ်အိၣ်မူသးသမူအကျဲယါဒီးနီၤ. Okay, လဲၤကနၣ်ပၠးနီၤ. Okay, ပကနၣ်ပၠးလၢမဲာ်ညါတကုာ်ဒီးနီၤ. Okay နီၤ, ယဆိကမိၣ် ဒီပုၢ်ဝဲၢ်တံၤသကိးဖိသ့ၣ် ကနၣ်ဘၣ်တထဲအံၤဒီး သုတယာ်ကဘၣ်လီၤမ့ၢ်နီၤ. မ့ၢ်ဟးထီၣ်ခဲကိာ်န့ၣ်နီၤ ဝံသးစူၤ ဟ့ၣ်ဂံၢ်ဟ့ၣ်ဘါလိာ်သး အဝဲဒၣ် ဒီးစံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်ကိးဒံကိးဂၤဒဲးလၢသု ဟ့ၣ်ဂံၢ်ဟ့ၣ်ဘါဝဲဒၣ် ပသိၣ်ထီၣ်ဘှဲၣ်အတၢ်သူၣ်ဝံၣ်သးဆၢသ့ၣ်တဖၣ်နီၤ စးထီၣ်လၢခီၣ်ထံး လၢစးထီၣ်ကဲထီၣ်သးသီသီခါ တုၤလီၤလၢ မုၢ်မဆါတနံၤညါအံၤမ့ၢ်နီၤ. ဒီးပစံးဘျုးဘၣ်သုကိးဂၤဒဲးလီၤ. ဒီးပဝဲဒၣ်ပသိၣ်ထီၣ်ဘှဲၣ် music band နာ်က့သ့ၣ်န့ၣ်နီၤ ပကဂုာ်ကျဲးစၢးဒုးအိၣ်ထီၣ်တၢ်သးဝံၣ် ဒီးပကဂုာ်ကျဲးစၢးကွဲးတၢ်သးဝံၣ် ပကဒုးသီထီၣ်တၢ်သးဝံၣ်ဒီးဘျီဒုန့ၣ် တကးဒံးဘၣ်န့ၣ်နီၤ တၢ်ဆၢကတီၢ်လဲၤထီၣ်လဲၤထီအသိးန့ၣ် ပကလူၤထီၣ်တၢ်ဆၢကတီၢ်ကွ့ၢ်ကွ့ၢ်လီၤမ့ၢ်နီၤ. ပသးဝံၣ်ဝဲ rock သ့ၣ်တဖၣ်အံၤနာ်က့သ့ၣ်န့ၣ် ပမ့ၢ်က့ၤကွၢ်က့ၤန့ၣ် အကဲဒၣ်ပလူၤထီၣ်တၢ်ဆၢကတီၢ်လီၤမ့ၢ်နီၤ. တၢ်ဆၢကတီၢ်ခဲဝဲဒၣ်လၢ ဒ်သိး rapper ဒီး modern rock သ့ၣ်အ ပီလိာ်သးမ့ၢ်နီၤ ပာ်ဖှိၣ်လိာ်သး ဒ်သိး Linkin Park သ့ၣ် style သ့ၣ်ဧါန့ၣ် ပကမၤခဲလၢာ်လီၤမ့ၢ်နီၤ. ပတအိၣ်တီၢ်ဘၣ်မ့ၢ်နီၤ ပကလူၤထီၣ်ကွ့ၢ်ကွ့ၢ်လီၤ. ဘၣ်ဆၣ်သနာ်က့ ပကလူၤနာ်က့သ့ၣ်န့ၣ် ပကလူၤလၢ rock, modern rock, modern rock ဒ်သိး rap heavy သ့ၣ် ကလဲၤလၢ modern rock လၢ rock သ့ၣ်တဖၣ်လီၤမ့ၢ်နီၤ. Okay နီၤ စံးဘျုးဘၣ်ဒီပုၢ်ဝဲၢ်တံၤသကိးဖိကိးဂၤဒဲးနီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနၢၤဒုၣ်နၢၤဒါ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ် မ့ၢ်ဘျီဒုန့ၣ်နီၤ ပကထံၣ်လိာ်သးလၢ ကီၢ်သူလ့ၤ see you in ကီၢ်သူလ့ၤ.